နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်တနၤညါအံၤ, ယဟံးန့ၢ်တၢ်ကစီၣ်လၢ Daily News Online တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲ หนทางสุดท้าย หนุ่มว่างงานนานจนท้อ ยอมก่อเรื่องให้โดนจับขังคุก เพื่อให้มีกิน အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တဲဝဲဒၣ်လၢကျဲအကတၢၢ်တဘိ တဲဝဲဒၣ်, ပှၤသးစၢ်တဂၤန့ၣ် ဟးဃုတၢ်မၤတဘၣ်ဘၣ်, အဝဲဒၣ်ဒ်သိးဒီးကအိၣ်ဘၣ် ဒ်သိးဒီးကအိၣ်ဒီးလီၢ်မံအဂီၢ်န့ၣ်ဒီး, အဝဲကးထီၣ်ဝဲဒၣ်ကိးတၢ်ဂ့ၢ်တၢ်ကျိၤတခါ ဒ်သိးဒီးပှၤကဖီၣ်အီၤအဂီၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 22, 2026, ဖဲမုၢ်နၤခီ 9 နၣ်ရံၣ် 45 မံးနံး ဖဲမနၤန့ၣ်လီၤ. တၢ်တခါယဖးပၠးကွၢ်လံနၤ အဝဲ တမ့ၢ်လၢကၢၣ်ကျူဘၣ်, တမ့ၢ်လၢတဃုတၢ်မၤဘၣ်, တမ့ၢ်ဘၣ်. အကစၢ်ဂုာ်ကျဲးစၢးဃုတၢ်မၤလဲၣ်ကိး, တၢ်မၤတအိၣ်လၢအဂီၢ်ဘၣ်. ဃုတၢ်မၤတတီၤတီၤတန့ၢ် တတီၤတီၤတန့ၢ်ဘၣ်ဒီး လၢခံအဝဲ ကအိၣ်ထီၣ်ဝဲဒၣ်ကျဲဒ်သိးဒီးပှၤကဖီၣ်အီၤ, ဒ်သိးဒီးကလီၤဘၣ်လၢဃိာ်ပူၤ, ဒီးကအီၣ်ဘၣ်အီဘၣ်ဝဲဒၣ်လၢဃိာ်ပူၤအတၢ်အီၣ်, ကမံဘၣ်ဝဲဒၣ်လၢဃိာ်ပူၤအဂီၢ်န့ၣ်လီၤ. အတၢ်န့ၣ်တယာ်ဝဲဒၣ်မ့ၢ်အိၣ်လၢတၢ်ချၢဒုး လီၤဒိလီၤ. ဃုတၢ်မၤတဘၣ်ဘၣ်, စ့တအိၣ်ဘၣ်, လီၢ်မံဒီးတအိၣ်ယံၤဘၣ်ဒုး လီၤဒိသံတီတီလီၤ. အဃိဒီးအဝဲ မၤဝဲဒၣ်ကျဲလၢအညီလၢအဂီၢ်တဘိန့ၣ်လီၤ. မ့ၢ်ဘၣ်ကွၢ်ကဒါက့ၤဒီး လီၤသးကညီၤယ့နၤလီၤ ပှၤသးစၢ်တဂၤအံၤ. တၢ်ကစီၣ်ကွဲးဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်သးလၢ Russia အကီၢ်, တဲဝဲဒၣ် တၢ်မူးတၢ်ရၤလီၤတိၢ်လီၤဆီကဲထီၣ်ဝဲဒၣ်အသးတခါဒီးပှၤသးစၢ်တဂၤ, တဲဝဲဒၣ်လၢ ကျဲလၢအဂီၢ်န့ၣ်ဒုးကတၢၢ်လံ, ပှၤကညီတဲဝဲဒၣ်ကျဲကတၢၢ်ဟုသးလၢာ်, လၢခံဘျီန့ၣ်ဒီး အဝဲကူၣ်ထီၣ်ဖးလီၤဝဲဒၣ်, တဲဝဲဒၣ်လၢကလဲၤပာ်လီၤဝဲဒၣ်မ့ၣ်ပိၢ်, အနီၢ်ကီၢ်န့ၣ် မ့ၣ်ပိၢ်တအိၣ်နီတမံၤဘၣ်, ကလဲၤပာ်လီၤဝဲဒၣ်မ့ၣ်ပိၢ်လၢကဘီယူၤပျီ, ဒီးလၢခံဘျီန့ၣ်ဒီး ပှၤဖီၣ်ဝဲဒၣ်အီၤန့ၣ်လီၤ. တၢ်ကစီၣ်န့ၣ် ပာ်ဖျါဝဲဒၣ်လၢပှၤဝဲအံၤန့ၣ် အမံၤလၢ Oleg, အသးအိၣ်အနံၣ် 20 လီၤ. အိၣ်ဝဲဒၣ်တၢ်လီၢ်န့ၣ်လၢ ကိးဝဲဒၣ် Bashkortostan လၢ Russia အကီၢ်, အဝဲဒၣ်ပာ် ပကတဲယဲလၢဃုထီၣ်ဝဲဒၣ်ကျဲဒ်သိးဒီး ပၢၤကီၢ်ကဖီၣ်အီၤ လၢအဝဲကနုာ်လီၤဘၣ်လၢဆိၣ်ပူၤအဂီၢ်န့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်အဝဲဖျိထီၣ်ဝဲဒၣ်တီၤထီကၠိဝံၤဘျီန့ၣ်ဒီး အဝဲနုာ်လီၤကဲသုးတတီၤ, ဒီးလၢခံဘျီန့ၣ်ဒီး ဟးထီၣ်လၢသုးဘျီန့ၣ် အဝဲဟးဃုဝဲဒၣ်တၢ်မၤလၢဝ့ၢ်တဖျၢၣ်ကိးဝဲအမံၤလၢ Ufa, ဟးဃုတၢ်မၤန့ၣ်အဘျီသ့ၣ်တဖၣ်အဘျီ တဲဝဲဒၣ်လဲၤစိာ်ထီၣ်တၢ်မၤတတီၤတီၤပှၤတဟံးအီၤ, လဲၤတတီၤတီၤပှၤတဟံးအီၤ, ဝံၤဘျီန့ၣ်ဒီး အတၢ်အိၣ်တၢ်ဆိးအလီၢ်ဒီးတအိၣ်က့ဘၣ်, တဲဝဲအကျိၣ်စ့လၢကပှ့ၤတၢ်အီၣ်ဒီးတအိၣ်က့ဘၣ်, လၢခံဘျီန့ၣ်ဒီး အကျဲကတၢၢ်န့ၢ်အီၤလံ, တယာ်ဝဲဒၣ်မ့ၢ်အိၣ်ကဲကဲန့ၣ် သးကဘၣ်လီၤဒိသံတီတီလီၤ. အဃိန့ၣ်ဒီး ဃုထီၣ်ဝဲဒၣ်ကျဲလၢကလီၤလၢဃိာ်ပူၤအဂီၢ်န့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်ကကအံၤ, ကွဲးဝဲဒၣ် အဝဲ ကွဲးဖျါထီၣ်က့ၤဝဲဒၣ်မး, တဲဝဲဒၣ်လၢ ဖဲတၢ်ကိၢ်ခါ ဖဲအပူၤကွံာ်အဆၢကတီၢ်ခါန့ၣ်ဒီး အဝဲသူဝဲဒၣ်တၢ်ဆၢကတီၢ်ဆဲးတဲာ်သၢသီ ဟးဃုတၢ်မၤလၢဝ့ၢ် Ufa န့ၣ်, အဃိသတးဒီးန့ၣ်ဒီး Oleg ဟးဃုတၢ်မၤလၢ Ufa န့ၣ် ဟးဃုတၢ်မၤတဘၣ်ဘၣ်, လၢခံဘျီန့ၣ်ဒုး မၤတဘၣ်လၢၤဘၣ်. ကဘၣ်ဃုထီၣ်ကျဲလၢကဘၣ်အီၣ်ဘၣ်မ့ၤအီၣ်ဘၣ်ထံအဂီၢ်လီၤ. အဝဲလဲၤနုာ်လီၤဝဲဒၣ်လၢ hotel တဖျၢၣ်အပူၤ, ဝံၤဘျီန့ၣ်ဒီး တဲပျံၤတဲဖုးဝဲဒၣ် ပှၤအိၣ်လၢ hotel ပူၤသ့ၣ်တဖၣ်န့ၣ် တဲဝဲဒၣ်အံၤ သးထၢၣ်ပူၤအိၣ်ဒီးမ့ၣ်ပိၢ်နီၤ, သးကမၤပိၢ်ထီၣ်တၢ်, တဲဝဲဒၣ်ကကန့ၣ်ဂ့ၤဂ့ၤန့ၣ်ဒီး ဖျါလၢပှၤတပျံၤအီၤဘၣ်န့ၣ် မ့ၢ်ပှၤသ့ၣ်ညါဆိအဂ့ၢ်လံဃီ အသ့ၣ်ညါဘၣ်. အဝဲန့ၣ်တဲဝဲဒၣ် แม้เขาจะขังตัวเองไว้ในห้องหนึ่งและตะโกนว่ามีระเบิด แต่กลับไม่มีใครเชื่อเขาเลย တိခိၣ်တဝီန့ၣ်ဒုးတဲဝဲဒၣ် အဝဲဒုးတံၢ်ဃာ်အသးလၢတၢ်လီၢ်တတီၤ တဲဝဲဒၣ်အိၣ်ဒီးမ့ၣ်ပိၢ် ပှၤတကနၣ်ဃုာ်အီၤနီတဂၤဘၣ်, ပှၤတပျံၤစၢၤလိာ်အီၤဘၣ်. အဃိဒီးလၢခံဘျီန့ၣ်ဒီး တူၢ်ဝဲဒၣ်တကဲကစၢ်ဟဲက့ၤထီၣ်လွဲက့ၤလၢတၢ်လီၢ်အဂၤ, အဃိသတးဒီးန့ၣ်ဒီး အဝဲ တယာ်ကဒီးဝဲဒၣ်ဒုး မ့ၢ်အိၣ်ဒံးကဒုးတကဲထီၣ်လၢၤဘၣ်, ဘၣ်သးအီၣ်မ့ၤလံ တပ့ၢ်လၢၤဘၣ်, လဲၤဝးလီၤဝဲဒၣ်လၢကဘီယူၤပျီ လၢအအိၣ်တဘူးတယံၤဖဲန့ၣ်ဘၣ်န့ၣ်, တၢ်ကစီၣ်န့ၣ် တဲဝဲဒၣ်လၢ အတၢ်ဂုာ်ကျဲးစၢးလၢခံဘျီတဘျီ လၢကလီၤဘၣ်လၢဃိာ်ပူၤအဂီၢ်န့ၣ် တၢ်ကဲထီၣ်န့ၢ်အီၤနၤ, အဝဲလဲၤဝးလီၤဝဲဒၣ်လၢ Ufa ကဘီယူၤပျီန့ၣ်, ဖဲန့ၣ်န့ၣ်ဒီး အဝဲလဲၤတုၤထီၣ် ကၠီၤထီၣ်ဝဲဒၣ်ဒီးအထၢၣ်တဖျၢၣ်ဃီလၢ အလဲၤဝးနုာ်လၢ hotel ပူၤ တဲဝဲဒၣ်တၢ်အိၣ်ဒီးမ့ၣ်ပိၢ်န့ၣ်လီၤ. ကၠီၤထီၣ်ဝဲဒၣ် ထၢၣ်တဖျၢၣ်န့ၣ်ဘျီန့ၣ်ဒီး ကိးပာ်သးထီၣ်ဝဲဒၣ်န့ၣ် ထၢၣ်တဖျၢၣ်ပူၤအိၣ်ဒီးမ့ၣ်ပိၢ်နီၤ, ထၢၣ်အိၣ်ဒီးမ့ၣ်ပိၢ် တဲဝဲဒၣ်, တဲထီၣ်ဝဲဒၣ်လၢအကလုၢ်ဖးဒိၣ်န့ၣ်, အဃိသတးဒီးန့ၣ်ဒီး အဝဲစးဝဲဒၣ်ပၢၤကီၢ်သ့ၣ်တဖၣ် ပှၤဘၣ်မူဘၣ်ဒါသ့ၣ်တဖၣ်အိၣ်ဖဲလဲၣ် တဲဝဲဒၣ်. ဝံၤဘျီန့ၣ် အဝဲဟ့ၣ်ပလီၢ်ဝဲဒၣ် ပှၤလၢအိၣ်ဖဲန့ၣ်သ့ၣ်တဖၣ်န့ၣ် အိၣ်ယံၤဒီးသး, အိၣ်ယံၤဒီးသး, အိၣ်ခိးတုၤလၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲတုၤဘျီ အခီပညီန့ၣ် တဲဝဲဒၣ်အိၣ်ခိးတုၤလၢပၢၤကီၢ်ဧါ, မဒုမတၤသ့ၣ်တဖၣ်န့ၣ် ဟဲတုၤတဘျီကကန့ၣ်န့ၣ်, ဝံၤဘျီန့ၣ်ဒီး တၢ်ကစီၣ်တဲဝဲဒၣ်လၢ ဖဲန့ၣ်အခါန့ၣ်ဒီး security လၢအူဖါအကဘီယူၤပျီပူၤန့ၣ် ထံၣ်ဝဲဒၣ် လၢအထၢၣ် အ zip အိးထီၣ်သးတစဲးန့ၣ် အိၣ်ဒီးမ့ၣ်အူပျံၤ, အဃိသတးဒီးန့ၣ် အပှၤတယာ်ဝဲဒၣ်ဒုးပှၤဝဲတကးကီးဘၣ် မ့ၣ်ပိၢ်အိၣ်တီတီလီၤ. အဃိန့ၣ် security ကွၢ်ဝဲဒၣ်ဖဲ Oleg အမဲာ် ကလံၣ်အဆၢကတီၢ်ခါန့ၣ် လဲၤဖီၣ်တချုးတံၢ်ဝဲဒၣ် ဆီၣ်တံၢ်လီၤဝဲဒၣ်ဝံၤဘျီန့ၣ်ဒီး အိၣ်ခိးဝဲဒၣ်တုၤလၢအဝဲပၢၤကီၢ်သ့ၣ်တဖၣ်ဟဲတုၤတဘျီန့ၣ်န့ၣ်လီၤ. ဝံၤဘျီန့ၣ်ဒီး ပၢၤကီၢ်ဟဲတုၤဘျီန့ၣ်ဒီး အိးထီၣ်အထၢၣ်ပူၤတၢ်အိၣ်နီတမံၤဧါ, ဒီးမ့ၣ်ပိၢ်ဒီးတအိၣ် တၢ်တအိၣ်နီတမံၤဘၣ် တၢ်လၢကမၤပိၢ်ထီၣ်တၢ်န့ၣ်, ဝံၤဘျီန့ၣ်ဒီး အဝဲပှၤသံကွၢ်သံဒိးဒီး အဝဲအၢၣ်လီၤက့ၤဝဲဒၣ်မုၢ်ကဆူ တၢ်ကစီၣ်ကွဲးဝဲဒၣ်လၢ เขายอมรับอย่างหน้าตาเฉยว่าเขาตั้งใจโกหกเพื่อให้ตัวเองถูกจับ တဲဝဲဒၣ်လၢ သးထၢၣ်ပူၤတၢ်တအိၣ်နီတမံၤဘၣ်, အိၣ်ဒၣ်တၢ်လၢသးကးထီၣ်သးကိး ဒ်သိးဒီးပှၤကဖီၣ်သးအဂီၢ်တၢ်လီၤ. န့ၣ်ဘျီန့ၣ်ဒီး ပှၤဖီၣ်ဆှၢဆိလၢပှၤမၤကွၢ်ဝဲဒၣ် ပှၤသွံၣ်ပှၤထံအလီၢ်အကျဲ, ခီပညီပှၤအဲၣ်ဒိးသ့ၣ်ညါ ပှၤတဂၤအံၤမ့ၢ်အပံဧါ မ့ၢ်တပံဘၣ်ခီဧါ မ့ၢ်အီၣ်ကသံၣ် ကသံၣ်လၢာ်ခီဧါ ယကန့ၣ်မး ဒ်သိးပှၤတအဲၣ်ပံတအဲၣ်ကၠီၣ်ဘၣ် တဲပျံၤတဲဖုးတၢ်ကကန့ၣ်န့ၣ် ကသံၣ်သရၣ်မၤကွၢ်ဝဲဒၣ်ဒီး တဘၣ်တၢ်နီတမံၤဘၣ် ဒီးပှၤဒၣ်အပံလီၤ အလ့ကဒ့လီၤ. ဝံၤဘျီန့ၣ်ဒီး အၢၣ်လီၤဝဲဒၣ် လၢအတၢ်ဖံးတၢ်မၤ အတၢ်ကိးပသူကိးပတီၤသ့ၣ်တဖၣ်န့ၣ် ကိးထံကိး model လီၤတဲဝဲ. အဃိသတးဒီးန့ၣ်ဒီး ဒ်သိးဒီးအဝဲ အတၢ်တိာ်ပာ် ရဲၣ်လီၤကျဲၤလီၤဝဲဒၣ်အသိးန့ၣ် တၢ်ကဲထီၣ်ပာ်ထီန့ၢ်အီၤန့ၣ်လီၤ. ကွဲးဝဲဒၣ် เขาถูกคุมขังและศาลตัดสินจำคุกเขาเป็นเวลา 3 ปี 2 เดือน ในนิคมดัตช์สถาน ซึ่งเป็นที่ที่เขาจะมีอาหารกินอย่างน้อยวันละสองมื้อ และมีหลังคาคลุมหัว လီၤသးကညီၤ. ဝံၤဘျီန့ၣ်ဒီး တဲဝဲဒၣ်ပှၤစံၣ်ညီၣ်အီၤလၢပှၤဝဲအံၤကဘၣ်လီၤလၢဃိာ်ပူၤ 3 နံၣ်ဒီး 2 လါ လၢတၢ်လီၢ်န့ၣ် ကိးဝဲဒၣ်လၢ ดัตช์สถาน အဃိသတးဒီးန့ၣ်ဒီး အဝဲသးမုာ်လံ တဲဝဲဒၣ်အစှၤကတၢၢ်န့ၣ်ဒီး ကအိၣ်ဘၣ်ဝဲဒၣ်မ့ၤတနံၤခံဘျီ ဒီးကအိၣ်စ့ၢ်ကီးဒီးလီၢ်မံ လၢကမံဘၣ်ဝဲဒၣ် လၢတၢ်ခိၣ်ဒုးဖီလာ်ဂ့ၤဂ့ၤဘၣ်ဘၣ်န့ၣ်လီၤ. တၢ်ကစီၣ်န့ၣ်ဒီး ကွဲးဝဲဒၣ်ကန့ၣ်ဝံၤဘျီန့ၣ် လၢစံၣ်ညီၣ်ကွီၢ်တကပၤဃီန့ၣ်ဒီး ပာ်ဖျါထီၣ်ဝဲ တဲဝဲဒၣ် Oleg တဂၤအံၤန့ၣ် အဝဲသ့ၣ်ညါဝဲဒၣ် လၢအတၢ်စံးတၢ်ကတိၤသ့ၣ်တဖၣ်န့ၣ် မ့ၢ်တၢ်ကတိၤလၢကမၤဖုၣ်သံပျီၢ်ဂီၤ ပှၤဂုၤပှၤဂၤ တၢ်န့ၣ်ကတိၤဘၣ်ဃးဒီးမ့ၣ်ပိၢ်အဂ့ၢ်အကျိၤန့ၣ်ဒုး ပှၤပျံၤတၢ်တၢ်ဃီ. အဃိသတးဒီးန့ၣ် စံၣ်ညီၣ်ကွီၢ်တဲဝဲဒၣ်လၢ အဝဲအံၤမ့ၢ်ဝဲဒၣ်တၢ်ကမၣ်လၢတၢ်စံးတၢ်ကတိၤမး ဒုးကဲထီၣ်တၢ်ပျံၤတၢ်ဖုး အဃိသတးဒီး ပှၤကဘၣ်ယိၣ်ဘၣ်ဘီတၢ် ပှၤကပျံၤတၢ် ဝံၤဘျီန့ၣ်ဒီး ပှၤကသူၣ်ပျံၤသးဖုး အခီပညီန့ၣ်ဒီး ပှၤအါဒံအါဂၤန့ၣ် တကတူၢ်ဘၣ်တၢ်အါမံၤခီဖျိလၢ အဝဲတၢ်စံးတၢ်ကတိၤမး အနီၢ်ကီၢ်န့ၣ်ဒုး အတၢ်တိာ်ပာ်လၢအအၢအသီဒုးတအိၣ်ဘၣ် အိၣ်ဒၣ်တၢ်စံးတၢ်ကတိၤတခါန့ၣ်လီၤ. မ့ၢ်ဝဲဒၣ်တၢ်ခံအိၣ်ကးကီးတခါ လၢဘၣ်တဘၣ် ကကဲထီၣ်တၢ်ဖးဒိၣ်ဖးထီဆူမဲာ်ညါသ့ အဃိသတးဒီးန့ၣ်ဒီး စံၣ်ညီၣ်ကွီၢ်စံၣ်ညီၣ်ဝဲဒၣ်အီၤ 3 နံၣ်ဒီး 2 လါန့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး တၢ်တခါဒ်သိးဒီးယတဲန့ၣ် အလီၤသးကညီၤယဲၢ် အတဃုတၢ်မၤဘၣ်ဒုးတမ့ၢ်ဘၣ် ဃုဝဲဒၣ်လၢသူၣ်လၢသးတၢ်ဃီ ပှၤတငါအီၤဘၣ်. ဒီးတၢ်ကစီၣ်ဃီန့ၣ်ဒီး တဒိဖျါဝဲဒၣ်အဂီၤဘၣ်နၤ မ့ၢ်အမဲာ်သၣ်နၤဒ်မၤသးကလဲၣ်ပှၤသးစၢ်တဂၤအံၤ တၢ်အိၣ်ထဲအနံၣ် 20 လီၤ မ့ၢ်အမိၢ်ပၢ်တအိၣ်ဘၣ်ခီဧါ. တၢ်ကစီၣ်ဒုးတကွဲးဝဲဒၣ်ဘၣ် မ့ၢ်အမိၢ်ပၢ်ဆွံမျိုးဘူးတံ အပုၢ်အဝဲၢ် မ့တမ့ၢ်ဘၣ်ဃီန့ၣ်ဒီး ပှၤတဂၤလၢ ပကတဲကလီၤဃီလဲၣ် ဟးယံၤကွံာ်ဒီးအဟံၣ် ဘၣ်ဟးကဲထီၣ်က့ၤပှၤ homeless ကကန့ၣ်ခီဧါ ပတဲတသ့ဘၣ်. ဘၣ်ဆၣ်နာ်က့ဒီး ပကွၢ်လၢတၢ်ဂုာ်ကျဲးစၢးန့ၣ်ဒုး ဂုာ်ကျဲးစၢးကစီဒီဒၣ်ဃီ လၢကန့ၢ်တၢ်ဖံးတၢ်မၤ ဘၣ်ဆၣ်ဒီးတၢ်ပှၤငါအီၤတအိၣ်ဘၣ်ဘျီ ကနၣ်ဝဲဒၣ်မ့ၢ်အိၣ်လၢတၢ်ချၢယံၤဒုးကလီၤဒိလီၤ. အဃိန့ၣ်ဒီး ကူၣ်ထီၣ်ဖးလီၤဝဲဒၣ် လၢကလီၤဘၣ်ဝဲဒၣ်လၢဃိာ်ပူၤအဂီၢ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်ပှၤသးစၢ်တဂၤ အတၢ်တူၢ်ဘၣ်ဒီးတမျိုးကဒီးက့ၤနၤ OK ယၤဒီး အဝဲအံၤန့ၣ်ဒီး ကဲက့ၤဝဲဒၣ်တၢ်လီၤဆိကမိၣ်လၢပဂီၢ်တခါစ့ၢ်ကီး လၢပှၤသးစၢ်တဂၤအံၤအဂီၢ်န့ၣ်လီၤ. လၢပသိးပကျါလၢပ အဟံၣ်ပဃီတမ့ၢ်ပှၤကကါအံၤအိၣ်က့ၤဒ်တဲတထံၣ်ဘၣ် ယဆိကမိၣ်အါဂၤဒုးကအိၣ်တနီၤနၤဃီနီၤ. တသ့ၣ်ညါပာ်ဖျါဆိပာ်စၢၤထဲအံၤလီၤ. တၢ်ဘျုး.